ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါယကဟဲတဲတၢ်ဂ့ၢ်တစဲးဖိနီၤ, ဘၣ်မတၤဒ်လဲၣ်န့ၣ်ဒီး အဝဲ လၢအပူၤကွံာ်နီၤ ယတဲလီၤတၢ်ကစီၣ်ဘၣ်ဃးဒီး ဆှၢထီၣ်ဆှၢလီၤပှၤကီၢ်ပယီၤပူၤလၢတၢ်ကီၢ်ရ့ၣ်တဂ့ၤ ဒီးတၢ်ကစီၣ်န့ၣ် ပာ်ဖျါဝဲဒၣ်လၢပှၤ ရူတူၢ်သ့ၣ်တဖၣ်နီၤ van လၢအတီဆှၢထီၣ်ဆှၢလီၤဝဲဒၣ်ပှၤကီၢ်ပယီၤသ့ၣ်တဖၣ်န့ၣ်ဒီး တနီၤနီၤန့ၣ် လၢအပူၤကွံာ်တသ့ၣ်ညါဝဲဒၣ်ဘၣ်နီၤ လၢတၢ်ကီၢ်ရ့ၣ်ပူၤအိၣ်ဒီးတၢ်သိၣ်တၢ်သီနီၤ လၢဆှၢထီၣ်ဆှၢလီၤပှၤကီၢ်ပယီၤတန့ၢ်ဘၣ်န့ၣ်ဒီး ဟဲက့ၤတီကမၣ်ဘၣ်ဝဲ ပှၤဖီၣ်ဝဲဒၣ်ဒီးအိၣ်နီၤ ပျၢ်ကွံာ်ဝဲဒၣ်လၢကျဲကပၤဒီးအိၣ်. အဃိသတးဒီးန့ၣ်ဒီး တၢ်တဘျီန့ၣ်နီၤ တၢ်ကစီၣ်န့ၣ် ပာ်ဖျါဝဲဒၣ်လၢ ကသူဝဲဒၣ်တၢ်သိၣ်တၢ်သီတခါန့ၣ်နီၤ တုၤဝဲဒၣ်လၢလါအ့ဖြ့ၣ် တၢ်တလါညါအံၤထီၣ်ဝဲဒၣ် 16 သီ 16 သီန့ၣ်ဒီး တၢ်ထီၣ်ဘးလၢမဟါတနံၤလံ. ဒီးယလူၤဃုကွၢ်က့ၤတၢ်ကစီၣ်န့ၣ်ဒီး ယတထံၣ်တၢ်လီၤတိၢ်တၢ်လီၤဆီနီတမံၤဘၣ်နီၤ မ့ၢ်ကမၤဝဲဒၣ်ကလဲၣ် မ့ၢ်ဟးထီၣ်ဟးလီၤသ့လံဧါ, မ့ၢ်တသ့ဒံးဘၣ်ခီဧါ, ဒီးပုၢ်ဖိဝဲၢ်ဖိလၢဘီကိးပူၤတနီၤနီၤသံကွၢ်ယၤက့ၤ ကၠီဒိၣ်ဧၢ, မ့ၢ်ဟးထီၣ်ဟးလီၤသ့လံဧါ ကန့ၣ်မ့ၢ်နီၤ. ဘၣ်ဃးဒီးတၢ်ဂ့ၢ်တခါအံၤဒီး ယဲဒၣ်ဒီးယတဲဆၢက့ၤတပှဲၤထးခိၣ်လၢၤက့ဘၣ် မ့ၢ်ယကဘၣ်မၤကလီၤ. ယကတဲလၢက့ၤထီၣ်က့ၤလီၤသ့လံဒီး တၢ်အုၣ်သးတအိၣ်ဘၣ်, တဲလၢတသ့ဒံးဘၣ်ဒီး တၢ်အုၣ်သးတအိၣ်က့ဘၣ်. အဃိသတးဒီး ဖဲမဟါတနံၤဒီး ယထံၣ်ဝဲဒၣ်လၢ page လၢ Facebook အိၣ်တခါနီၤ လၢယိၤကျိာ်ကွဲးလီၤဝဲဒၣ် ข่าว สวท แม่สอด အဝဲဒၣ် post လီၤဝဲဒၣ်နီၤ လၢကၠီၣ်တဲၣ်ကျိာ် တဲဝဲ ประกาศคณะกรรมการโรคติดต่อจังหวัดตาก နီၤ တၢ်ဘိးဘၣ်ရၤလီၤနီၤ လၢပှၤလၢအ control တၢ်ဆူးတၢ်ဆါသ့ၣ်တဖၣ် လၢတၢ်ကီၢ်ရ့ၣ်နီၤ ဆူမဲာ်ညါကွဲးဝဲဒၣ်ဒ်အံၤ ล่าสุดฉบับที่ 15 နီၤ တၢ်ဘိးဘၣ်ရၤလီၤလံာ်နီၣ်ဂံၢ်အဘ့ၣ် 15 န့ၣ် ขยายเวลาห้ามขนย้ายแรงงานต่างด้าว และชนกลุ่มน้อยเข้าและออกนอกพื้นที่ถึง 30 เมษายนนี้ နီၤ သုးယံၤထီၣ်ဝဲဒၣ်တၢ်ဆၢကတီၢ် တဲဝဲဒၣ် လၢမ်တဆှၢထီၣ်ဆှၢလီၤ တၢ်လၢ ต่างด้าว န့ၣ် အခီပညီ ပှၤကီၢ်ပယီၤသ့ တကီၢ်ပယီၤဘၣ်တသ့ ခီပညီ ပှၤလၢတအိၣ်ဒီးယိၤအမးပိာ်တ့ၢ်ဘၣ်န့ၣ် တအိၣ်ဒီးယိၤအခိၣ်ဂီၤဘၣ်န့ၣ်နီၤ တဲဝဲဒၣ်သုးယံၤထီၣ်ဝဲဒၣ် ပှၤလၢတအိၣ်ဒီးကီၢ်ကၠီၣ်တဲၣ်အခိၣ်ဂီၤဘၣ်သ့ၣ်တဖၣ်န့ၣ် တုၤဝဲဒၣ်လၢလါအ့ဖြ့ၣ်ထီၣ်အသီ 30 နီၤ အဝဲဒၣ်ကလုာ်ဒူၣ်သ့ၣ်တဖၣ်ပၣ်ဃုာ်စ့ၢ်ကီးနီၤ တမ့ၢ်ထဲလၢပှၤလၢအဖံးတၢ်မၤတၢ်သ့ၣ်တဖၣ်ဘၣ်နီၤ ကလုာ်ဒူၣ်ခီပညီန့ၣ် ပှၤလၢအအိၣ်တ့ၢ်လၢယိၤကီၢ်အိၣ်လၢဒဲကဝီၤပူၤဧါသ့ၣ်တဖၣ်န့ၣ်နီၤ နဟးထီၣ်နဟးလီၤတန့ၢ်ဘၣ်နီၤ သုးယံၤထီၣ်ကဒီးဝဲဒၣ် 16 သီန့ၣ် သုးယံၤထီၣ်ဝဲဒၣ်တုၤဝဲဒၣ်လၢလါအ့ဖြ့ၣ်အသီ 30 နီၤ ပှၤလၢတဒိကနၣ်ဝဲဒၣ်ဘၣ်န့ၣ်နီၤ ผู้ใดฝ่าฝืนจำคุกไม่เกิน 1 ปี ปรับไม่เกิน 1 แสน နီၤ ပှၤလၢတကနၣ်တၢ်ဘၣ်န့ၣ် ကဘၣ်လီၤလၢဃိာ်ပူၤ 1 နံၣ်နီၤ မ့တမ့ၢ်ဘၣ်ခီန့ၣ် ပှၤကအီၣ်လီၤဝဲဒၣ်တကလီၢ်လၢစ့ယိၤန့ၣ်လီၤ. မ့တမ့ၢ်ဘၣ်ကဒီးန့ၣ် ပှၤကအီၣ်လီၤပျးနၤ ဝံၤဘျီန့ၣ် ပှၤကဖၢနုာ်ပျးနၤလၢဃိာ်ပူၤ 150 န့ၣ်လီၤ. အဝဲန့ၣ် page สวท แม่สอด နီၤ ข่าว สวท แม่สอด post လီၤဝဲဒၣ် ဖဲမဟါတနံၤန့ၣ်လီၤ. အဃိသတးန့ၣ်ဒီး ဒီပုၢ်ဒီဝဲၢ်နီၤ ပုၢ်ဖိဝဲၢ်ဖိသ့ၣ်တဖၣ်လၢအိၣ်လၢဘီကီးသံကွၢ်သံဒီးယၤသ့ၣ်တဖၣ် ယဆိကမိၣ်သးလၢတၢ်တခါအံၤဒ်ကရှဲလီၤနီၤ ကသီၣ်လီၤလဲလီၤလၢသုဂီၢ် လၢသုဟဲက့ၤတသ့ဒံးဘၣ်နီၤ ဘၣ်တၢ်သုးယံၤထီၣ်ကဒီးတၢ်ဆၢကတီၢ်ဒီးလံ တုၤဒီးလၢလါအ့ဖြ့ၣ်အသီ 30 အဃိသတးန့ၣ်ဒီး သုအဲၣ်ဒိးက့ၤလၢသုဟံၣ်သုဃီဒီးတၢ်တခါန့ၣ် ယနၢ်ပၢၢ်နီၤ တနီၤနီၤန့ၣ်ဒီး အတၢ်ဖံးတၢ်မၤလီၢ်ပှၤပံးလံ အဃိသတးန့ၣ်ဒီး ဟဲက့ၤဝဲဒၣ်တသ့လၢၤဘၣ်, ဟဲက့ၤဒီး ဟဲက့ၤတန့ၢ်လၢၤဘၣ် တၢ်မၤလၢန့ၣ်ဒီးတအိၣ်လၢၤက့ဘၣ်. တနီၤနီၤတဲဝဲဒၣ်လၢ ကျိၣ်စ့လၢာ်ထီၣ်လံ, တၢ်တခါန့ၣ်ဖးလီၤသးကညီၤ, မ့မ့ၢ်လၢပှၤလၢအတၢ်မၤလီၢ်တပံးဒံးဘၣ်သ့ၣ်တဖၣ်ဒီးအိၣ်ဝဲဒၣ်သ့ဒံးနီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ လၢဆှၢထီၣ်ဆှၢလီၤပှၤကီၢ်ပယီၤတန့ၢ်ဒံးဘၣ်, တုၤဝဲဒၣ်လၢလါတဘ့ၣ်ညါအံၤထီၣ်အသီ 30 နီၤ, ဒီးပှၤလၢအအိၣ်ပာ်စၢၤ လၢတၢ်ကီၢ်ရ့ၣ်ပူၤ လၢဒဲကဝီၤပူၤသ့ၣ်တဖၣ်မ့ၢ်ဂ့ၤ သုဟးထီၣ်လၢသုကီၢ်ဆၣ်ချၢတန့ၢ်ဘၣ်, လၢသုကီၢ်ရ့ၣ်ချၢတန့ၢ်စ့ၢ်ကီးဘၣ်. ခီပညီတၢ်သိၣ်တၢ်သီတဘ့ၣ်အံၤ သူဝဲဒၣ်တခါဃီဒီးပှၤလၢတအိၣ်ဒီးယိၤခိၣ်ဂီၤဘၣ်, ဟဲနုာ်လီၤလၢတၢ်ကီၢ်ရ့ၣ်ပူၤတန့ၢ်ဘၣ်, ဟးထီၣ်လၢတၢ်ကီၢ်ရ့ၣ်ပူၤတန့ၢ်ဘၣ်. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ဘိးဘၣ်သ့ၣ်ညါ တမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.